န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ ช่องเจ็ดสี အတၢ်ကစီၣ်တခါ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်ကၠၢ်ကၠၢ်အံၤ တဲဝဲဒၣ်လၢ ชาวป่าตองสุดทน คู่รักต่างชาติ ฉายหนังสดทุกคืน ร้องลั่นไม่อายใคร အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ လၢပှၤကညီကျိာ်န့ၣ် တဲဝဲဒၣ်လၢပှၤလၢအအိၣ်ဝဲဒၣ်လၢป่าตอง လၢကရထူလၢဖူက့းသ့ၣ်တဖၣ်န့ၣ်ဒီး ပှၤကအုကကွၢ်ရၤမး တဲဝဲဒၣ် အတၢ်န့ၣ်ကအုကကွၢ်န့ၣ် တမ့ၢ်တၢ်နီတမံၤဘၣ် တဲဝဲဒၣ် ပှၤထံဂုၤကီၢ်ဂၤ ပှၤကီၢ်ချၢဒီမါဝၤခံဂၤ မ့ၢ်အဒီတၢ်အဲၣ်တီဂၤတဲတဘၣ်ဘၣ် ကိးမုၢ်နၤတဲဝဲဒၣ် ကိးမုၢ်နၤန့ၣ် တမ့ၢ်အ့ၣ်လိာ်သးသီၣ်တမ့ၢ်ဘၣ်ပှၤတဂၤ ဘၣ်ကၠီလိာ်သးထံၣ်န့ၣ် တမဲာ်ဆှးဒီးပှၤဒၢးကပိာ်ပှၤဒၢးကပၤဘၣ် တဲဝဲဒၣ်အတၢ်န့ၣ် တၢ်ပှၤသီၣ်တလၢလၢကဲဆိးနီၤ နအိၣ် နီၤ ကၠီကၠိလိာ်သးအချံ 30 50 မး နနၢ်ဟူဒံး တဲဝဲဒၣ်ကိးသီၣ်ရၤတဲဝဲ ပှၤအဃိသတးဒီးန့ၣ်ဒီး ပှၤအိၣ်လၢป่าตองသ့ၣ်တဖၣ်န့ၣ် ကအုကကွၢ်ဒိၣ်မးန့ၣ်လီၤ တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ 23 4 2025 ဖဲမုၢ်ဆါခီ 11 နၣ်ရံၣ် 11 ပနံး တၢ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  ပှၤတၢ်ဆၢကတီၢ်တခါဖးဂ့ၤညါ အဖီၣ်လီၤတၢ်ကစီၣ်တခါအံၤ အဃိသတးဒီးန့ၣ်ဒီး ဘၣ်တဘၣ်ဘၣ် တၢ်ကစီၣ်ကကန့ၣ်ဒီး ပှၤတနီၤန့ၣ်ဒုးကနၣ်ဝဲဒၣ်ကမုာ် ပှၤတနီၤန့ၣ်ဒုးကနၣ်ဝဲဒၣ်တမုာ်ဘၣ် တဲဝဲဒၣ်လၢတၢ်ဘၣ်အၢတၢ်ဘၣ်သီဒီးမၤတဘၣ်ဘၣ် တၢ်တခါအံၤန့ၣ်နီၤ ဒီးပှၤတနီၤဂီၢ်ဒုးကဘၣ်အၢဒၣ်ဃီ မ့ၢ်ပှၤတနီၤဂီၢ်ဒုးန့ၣ်ဒီး တၢ်နၢဖ့နာ်က့န့ၣ် တၢ်နၢဘၣ်မုာ်လီၤ. တၢ်တခါန့ၣ် တၢ်လီၤဆီပှၤတဂၤ ပှၤလၢဝါသနာအိၣ်ဒူၣ်န့ၣ်အီၤ နၢသုအနၢဟီတကးဘၣ် ပှၤလၢတၢ်ဘၣ်မုာ်ဒူၣ်န့ၣ် ကဲ တၢ်ကစီၣ်န့ၣ်ဒီးကွဲးဒီးဝဲဒၣ် ဆူမဲာ်ညါတဲဝဲဒၣ်ဖဲ 23 4 2025 ပှၤသဝီဖိလၢအအိၣ်ဝဲဒၣ် ကိးဝဲဒၣ် ถนนสาย ก เทศบาลเมืองป่าตอง လၢဖူက့းလၢန့ၣ်တကပၤန့ၣ် တဲဝဲဒၣ်ပှၤလၢအိၣ်ဝဲဒၣ်ကျဲမုၢ်တဘိကိးဝဲဒၣ်လၢကီ အကပၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် အတၢ်ကီတၢ်ခဲ လၢအသုဝဲဘၣ်သဂၢၢ်ဝဲဒၣ်သ့ၣ်တဖၣ်န့ၣ် ဒီးပှၤမၤတၢ်ကစီၣ် တဲဝဲဒၣ်ကကအံၤ အတၢ်ကီတၢ်ခဲန့ၣ် ဒုးတမ့ၢ်တၢ်နီတမံၤဘၣ် တဲဝဲမ့ၢ်ဝဲဒၣ်ပှၤထံဂုၤကီၢ်ဂၤ လၢအအဲၣ်လီၤလၢအကွံလိာ်သး ဒီမါဝၤကွၢ် မ့ၢ်ဒီးတၢ်အဲၣ်တီကွၢ် တဲတဘၣ်ဘၣ် တဲဝဲခံဂၤ ပာ်ဖျါထီၣ်ဝဲဒၣ်အတၢ်သကဲးပဝးသ့ၣ်တဖၣ်န့ၣ် တကြၢးတဝၣ်ဘၣ်နၤ တဲဝဲ လၢလီၢ်ကဝီၤဖဲဖဲန့ၣ်န့ၣ်လီၤ. ကွဲးဝဲဒၣ်လၢယိၤကျိာ်ကကအံၤ တဲဝဲဒၣ်လၢ ร้องผ่านสื่อ หลังจากพบคู่รักชาวต่างชาติ แสดงพฤติกรรมไม่เหมาะสมในที่พักย่านชุมชน တဲဝဲဒၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ် ပှၤခံဂၤန့ၣ် ဖဲအဝဲဒၣ်စးထီၣ်ဝဲဒၣ်အတၢ်ရဲၣ်တၢ်ကျဲၤလၢလီၢ်မံခိၣ်န့ၣ် ကိးဘျီဒဲးလီၤ တဲဝဲဒၣ် အဝဲအိးထီၣ်ဃာ်ဝဲဒၣ်ပဲတြီဖဲန့ၣ်န့ၣ် ပဲတြီအဒိၣ်ဒီးအိးထီၣ် ပဲတြီဖိဒၣ်အိးထီၣ် တဲဝဲဒၣ် ကလၤကၤဒီးအိးထီၣ်ခဲလၢာ်ပာ် တဲဝဲဒၣ် တပှၤခံဂၤဒီးပှၤဖးလီၤဆီညါ ဒီးမ့ၢ်အိးထီၣ်ဝဲဒၣ်ယိယိန့ၣ် တတဲဒံးဘၣ် တဲဝဲ ကိးပသူလီၤထံလၢ သီၣ်မးထံၣ်န့ၣ် တဲဝဲဒၣ်ကထုးပာ်ကလၤနဝံၤလီၤ. ကွဲးဝဲဒၣ်လၢယိၤကျိာ်ကကအံၤ တဲဝဲဒၣ် โดยมีการเปิดม่านและหน้าต่างขณะมีเพศสัมพันธ์ ทั้งยังส่งเสียงครวญคราง တဲဝဲ ดังรบกวนคนในละแวกเป็นประจำในช่วงดึก တဲဝဲဒၣ်ကကန့ၣ် ပှၤဝါသနာယၤသ့ၣ်အိၣ်ဆံးနၤ ဝဲဒၣ်တၢ်ကန့ၣ် မၤဘံၣ်မၤဘၢဟီၣ်လၢပသးဝံၤပှၤကနၣ်ဟူမဲာ်ဆှး အအံၤခံဂၤဒ်တမ့ၢ်ဘၣ်ပှၤတဂၤ မဲာ်ဆှးန့ၣ် တတဲဘၣ် အိးထီၣ်ပၠးလၢပဲတြီဘၣ်သးမၢပှၤကွၢ်ကၠူၣ်အီၤနီၢ်ဆိဒံး တဲဝဲဒၣ်ကကန့ၣ်န့ၣ် ကိးပသူရၤထၢ တဲဝဲဒၣ် မ့ၢ်ကိးသီၣ်ကကလဲၣ်ခါန့ၣ်ဒုး တၢ်ကစီၣ်တကွဲးဝဲဒၣ်ဘၣ် မ့ၢ်ကွၢ်လၢယပၢ်ကါဒုး ကမၤဝဲဒၣ်အံၣ်ခုၣ်အံၣ်တဲာ်ကကန့ၣ် အသးခံဘီကံၣ် ကမၤဝဲကန့ၣ်လီၤကါ ပှၤခံဂၤဒုးတမ့ၢ်ယပၢ်ဘၣ် အဃိသတးဒီးန့ၣ် တဲဝဲဒၣ်ကဲထီၣ်မးတၢ်ကတံာ်သူၣ်တၢ်ကတံာ်သး လၢပှၤသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်တၢ်ဘၣ်တအဲၣ်ပျီၣ်ဘၣ်, နမ့ၢ်မုာ်ဒီးမုာ်နဲနၤခံဂၤန့ၣ် ဒုးမုာ်ပှၤဂၤတဂ့ၤ တဲဝဲဒၣ်. ဒီးပှၤတနီၤနီၤန့ၣ် ဒုးလၢဝါတနၢ်အိၣ်ဒီးကဆိသးကအိၣ်တနီၤကခိးကနၣ်ဝဲဒၣ်လၢဃီ မ့ၢ်ကသီၣ်ထီၣ်ဆံးယံာ်လဲၣ်, မ့မ့ၢ်လၢအပှၢ်ထီၣ်တယံာ်ဒုး ဘၣ်တဘၣ်တၢ်ဘၣ်မုာ်ဘၣ်ကဲဂ့ၤအီၤတၢ်တဒူၣ်န့ၣ် သီၣ်လၢမုၢ်နၤယီၤ တဲဝဲဒၣ်ကိးမုၢ်နၤဖးကလး. အဃိသတးဒီးန့ၣ် တဲဝဲဒၣ် တလီၤဆီဒီးနကွၢ်တၢ်ဂီၤမူ သံသိလၢမုၢ်နၤခီဘၣ် တဲဝဲဒၣ်ကန့ၣ်န့ၣ် တကးဒံးဘၣ် တဲဝဲဒၣ် မ့ၢ်အမၤဝဲကန့ၣ်နၤ မဲာ်တဆှးဘၣ် မ့ၢ်အဘၣ်မတၤဒုလဲၣ် တဲဝဲဒၣ် ทำไมไม่อายใคร ယိၤတၢ်ကစီၣ်တဲဝဲဒၣ်ကန့ၣ် ဝံၤဘျီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ บางทีก็ออกมาทำที่ระเบียง ร้องกันลั่นมาก တဲဝဲ, တနီၤနီၤန့ၣ် တဲဝဲဒၣ်တမ့ၢ်လၢဟံၣ်ပူၤဘၣ်, တမ့ၢ်လၢကတ့ဖီခိၣ်ဘၣ်, အဲၣ်ပှၤတဂၤ, တၢ်လၢအဝဲဘၣ်ဘျီဟံၣ် window အချၢန့ၣ် အိၣ်ဒီးပှၤလိလီၤတၢ်လီၢ် အိၣ်ဒီးပှၤလဲၤဆၢထၢၣ် အီမိာ်အီကွီၢ် ပှၤအိးထီၣ်လၢပဲတြီသ့မး အနးလၢန့ၣ်လဲၣ် တဲဝဲဒၣ်လၢ window အချၢန့ၣ် တပျ့ၤဝဲဒၣ်ထံၣ်န့ၣ် ကိးကလူးတဲဝဲဒၣ် ဟၢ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 ကျါလီၤ. နၢ်ဟူသီၣ်မးကိးထံၣ်ဒဲးဖးကလးတဲဝဲ, မ့ၢ်မၤဝဲဒၣ်လၢအိၣ်ယ့ၣ်ဒီး နၢ်ဟူဝဲလၢအိၣ်ယ့ၣ်န့ၣ်, မ့ၢ်ဒဲဝဲအခံထးကလးဒီး နၢ်ဟူဝဲသီၣ်ဝဲဒၣ်ဒဲခံန့ၣ်, ပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် พวกเราทนไม่ไหวแล้ว ပတူၢ်တန့ၢ်လၢၤဘၣ် တဲဝဲဒၣ်. ပကွၢ်ဒီးယဒၢးယံၣ်ဒီး ယကလဲၤဒိဟုၣ်ကွၢ်ဒီးတၢ်ဂီၤမူထံၣ်, ပယီၤအ့ၣ်လိာ်သးမး ယလဲၤဒိမုာ်ဒံးယဲဒၣ်, ပယီၤမုၣ်ဒီးပယီၤခွါအ့ၣ်လိာ်သးဖဲယဒၢးကပၤထံကျိနံၤန့ၣ် ပှၤလၢကွၢ်ဘၣ်တၢ်ကစီၣ်သ့ၣ်တဖၣ်တနီၤနီၤ, ယဆိကမိၣ်သးသုကနီၤဘၣ်ဒံးတၢ်ဂီၤမူတခါန့ၣ်, အအံၤတခါဒၣ်အိၣ်ကၢတလၢာ်တပၤဒီး အဝဲပအိၣ်လၢမဲဆီး အဝဲအိၣ်လၢဖူက့ၤဒၣ်, နလဲၤလီၤ နနီၢ်မီတကါတနံၤမုာ်ဘၣ်တတုၤဒီး တဘူးခံဘူးကီး, အဃိသတးန့ၣ် ပှၤသဝီဖိဖဲန့ၣ်သ့ၣ်တဖၣ်တဲဝဲဒၣ် ပတူၢ်တကဲလၢၤဘၣ် တဲဝဲ. ဝံၤလီၤန့ၣ်ဒီး တၢ်ကစီၣ်တဲဝဲဒၣ် ပှၤသဝီဖိတဂၤ ဟဲထီၣ်ပာ်ဖျါဝဲဒၣ်ဒီးပှၤမၤတၢ်ကစီၣ်န့ၣ် ကွဲးဝဲဒၣ်လၢယိၤကျိာ်ကကါအံၤ တဲဝဲဒၣ် พฤติกรรมดังกล่าวเกิดขึ้นต่อเนื่องมาสามสี่วันแล้ว တဲဝဲဒၣ်ကကါန့ၣ်, ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်ဒိၣ်ဖုဧၢ, တဲဝဲ, အတၢ်တခါအံၤန့ၣ်နၤ တၢ်တမ့ၢ်တၢ်တကၠိၢ်တၢ်တလီၢ်ဘၣ်, တပျ့ၤဝဲဒၣ်သၢသီလွံၢ်သီလံ, တဲဝဲဒၣ်ကိးကလူးကိးမုၢ်နၤဒဲးဖး, ဝံၤဘျီန့ၣ် တဲဝဲဒၣ်ပှၤခံဂၤန့ၣ် မ့ၢ်ပှၤသူဖံးဖိ တဲဝဲ, ကမၣ်လၢကၠီ, ပှၤဝါဖံးတမ့ၢ်ဘၣ် တဲဝဲလၢပှၤသူဖံးဒီး တဲဝဲဒၣ် เป็นคนต่างชาติผิวสี တၢ်လၢယိၤကိးပှၤသူဖံးန့ၣ် ကိးဝဲဒၣ်လၢ ผิวสี မ့ၢ်နီၤ, ပှၤသူဖံးမဲာ်တဆှးဘၣ်ကန့ၣ်အိၣ်တနီၤက့နၤ အဃိသတးဒီးန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး တယာ်ဝဲဒၣ်လၢဘၣ်တဘၣ်တဲဝဲဒၣ်တၢ်ခံဂၤအံၤန့ၣ် ကဟဲငါအိၣ်ဝဲဒၣ်အလီၢ်မံဖဲန့ၣ် တကၠိၢ်တလီၢ်တဲဝဲဒၣ်ဒ်န့ၣ် ယိၤကွဲးဝဲဒၣ် ซึ่งชาวบ้านเชื่อว่าเป็นนักท่องเที่ยวที่มาเช่าพักชั่วคราวในพื้นที่ တဲဝဲဒၣ်မ့ၢ်ပှၤလၢဟဲအိၣ်တကၠိၢ်တလီၢ် ဘၣ်သ့ၣ်သ့ၣ်ကကန့ၣ်န့ၣ် အဃိသတးန့ၣ် ဃ့ထီၣ်ဝဲဒၣ်လၢပှၤဘၣ်မူဘၣ်ဒါန့ၣ် တဲဝဲဒၣ်နလဲၤနုာ်လီၤသမံသမိးကွၢ်ထံ နမ့ၢ်ထံၣ်အီၤန့ၣ် နဒုးပလီၢ်ကွၢ်တစဲးဖိ, မၤထီၣ်သုသကဲးပဝး မ့ၢ်ဂ့ၤမ့ၢ်ဝါတစဲး သုအိၣ်လၢယိၤကီၢ်တၢ်ဝဲအံၤန့ၣ် တမ့ၢ်လၢ သုအိၣ်လၢသုကစၢ်ထံသုကစၢ်ကီၢ်လၢဘၣ်ကၠီလိာ်သး ဘၣ်ကိးဘျူးကိးဖှးလၢတၢ်ပျီပူၤ ပဒ်သိးလၢပှၤဟဲနၢ်ဟူကဲကဲအံၤဘၣ် တဲဝဲ. အိၣ်ဒီးပှၤဖီဒံ အိၣ်ဒီးပှၤဖိသၣ် အိၣ်ဒီးပှၤသူၣ်ဆါ အိၣ်ဒီးပှၤသးတၢ်ဆါတနီၤနီၤ ကနၣ်ဝဲဒီးတူၢ်ဝဲဒၣ်တပ့ၢ်ဘၣ်တနီၤနီၤန့ၣ် ဒီးတနီၤဒီးပှၤဖိသၣ်တလၢဒီး မ့ၢ်နၢ်ဟူတၢ်ကန့ၣ်ဒီး တကဲထီၣ်တၢ်ဂ့ၤဘၣ်. အဃိသတးဒီးန့ၣ် ပာ်ဖျါထီၣ်ကွၢ်သုသကဲးပဝးတဂ့ၤဘၣ်ဒ်အံၤတဂ့ၤ. အဝဲအံၤန့ၣ်မ့ၢ်ဝဲဒၣ်ဖူက့း တဲဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ်လၢအကတၢၢ်န့ၣ် တဲဝဲအဝဲအံၤမ့ၢ်ဝဲဒၣ်ဖူက့း မ့ၢ်တၢ်လီၢ်တတီၤလၢပှၤလဲၤဟးလိာ်ကွဲအါမး အဃိသတးဒီးန့ၣ် ထ့နသး ထ့နသး တဲဝဲဒၣ်ထ့နသး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် ယတဲတဲတဲတၢ်တယလီၤဘှံးဒီးပှၤဒီမါဝၤ ပှၤခံဂၤအံၤစ့ၢ်ကီးလီၤ. အမံၤအသၣ်ဒ်တပာ်ဖျါဝဲဒၣ်ဘၣ်န့ၣ် တဒိဖျါဝဲဒၣ်ဂီၤက့ဘၣ်နၤ တဲဒ်တဲဝဲဒၣ်လၢကဲပှၤသူဖံးဖိ အဃိသတးဒီးန့ၣ်ဒီးမၤတဘၣ်ဘၣ် မ့ၢ်သုအိၣ်လၢပှၤကွၢ်ယတၢ်ကစီၣ်လၢအမဲရကၤ လၢ Canada လၢကီၢ်ချၢ လၢ Australia သ့ၣ်တဖၣ်ဒီး မ့ၢ်သုဟံၣ်ကပီၤ သုဟံၣ်ကပၤ သုထံၣ်ဘၣ်တၢ်ဒ်အံၤဃီဃီက့ဧါ တဲတဘၣ်က့ဘၣ်. မ့ၢ်ထံၣ်ဘၣ်တၢ်ကန့ၣ် ဟ့ၣ်ခီဟ့ၣ်နီၤလိာ်သး ဟဲ comment စၢၤလိာ်သးသ့အီၤ လၢအဝဲဒၣ် ယ YouTube အဖီလာ်န့ၣ် တယာ်ပၠးကွၢ်မ့ၢ် မ့ၢ်အမၤက့ၤသးကလဲၣ် မ့ၢ်အဒူဒ်သိးဒီးတၢ်ခံဂၤအံၤ တဲတဘၣ်ဘၣ်နီၤ. အဝဲအံၤဒီးမ့ၢ်ဝဲဒၣ်လီၢ်မံခိၣ်တၢ်ကစီၣ်တခါ လၢအကဲထီၣ်ဝဲဒၣ်သး လၢယိၤကီၢ်လၢဖူက့းန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.